ဖိလၢအဂ့ၤဒီးဟါလၢအဂ့ၤဒီးနၤလၢအဂ့ၤလီၤ. တၢ်ကစီၣ်ဒီးအလီၤဆူၣ်လီၤဆီဒ်တအိၣ်ဘၣ်, ဒီးတချုးလဲၤဒံးဆူဒီး တၢ်ပဲာ်ထံနီၤဖးဒံးဘၣ်ဒီး ယဒိးဆူၣ်ဂ့ၤဆိးဝါဘၣ် ကညီဖိလၢထံချၢကီၢ်ချၢမ့ၢ်ဂ့ၤ ထံလီၢ်ကီၢ်ပူၤမ့ၢ်ဂ့ၤ, မ်သုကအိၣ်ဆူၣ်အိၣ်ချ့မၤန့ၢ်အီၣ်ကဲပူၤဒုၣ်ပူၤဒါန့ၣ် မ့ၢ်သုးခိၣ်သးမညီၤဖိအတၢ်ဆၢဂ့ၤဆၢဝါဘၣ်သုန့ၣ်လီၤ. အဃိန့ၣ်ဒီးတၢ်ဂ့ၢ်လီၤဆီဒ်တအိၣ်ဘၣ်, အိၣ်ဒၣ်ဒံးဖျါလၢလါယၤအသိးလီၤ. ပှၤအါဂၤသးကွၢ်သုးခိၣ်သးမညီၤဖိ, တၢ်ကစီၣ်လီၤဆီတအိၣ်ယၤ, သုးခိၣ်သးမညီၤဖိဧၢ, ပအဲၣ်ဒိးနၢ်ဟူဘၣ်စ့ၢ်ကီးတၢ်ကစီၣ်လီၤ. ဆၢကတီၢ်ဒီးမုၢ်မဆါတနံၤအံၤ ပတနၢ်ဟူလၢၤဘၣ်ထံဂ့ၢ်ကီၢ်ဂ့ၢ်, ပတနၢ်ဟူလၢၤဘၣ်တၢ်နီတမံၤ, ပနၢ်ဟူဒၣ်ထဲဒၣ် corona တၢ်ဆါလီၤ. အဃိန့ၣ် သုးခိၣ်သးမညီၤဖိစ့ၢ်ကီးအတၢ်ကစီၣ်လၢၤဘၣ်, ခဲပျံၤတၢ်ဖုးဒၣ်, ဘၣ်ပျံၤဒီး corona အံၤန့ၣ် အိးထီၣ်ကီၢ်ပူၤမးတဘူၣ်ဘၣ်ဘၣ်အံၤလၢအဃၣ်ကလဲာ်နုာ် ဒီးလၢပထံလီၢ်ကီၢ်ပူၤဒီး တၢ်လၢအလီၤဆူၣ်လီၤဆီတအိၣ်စ့ၢ်ကီးဘၣ်. အဃိန့ၣ် ပှၤပျံၤဝဲဒၣ် corona အံၤန့ၣ် ဒီဒီထံဒီဒီကီၢ်လၢဟီၣ်ခိၣ်ဒီတဖျၢၣ်ညါ ပှၤဘၣ်ပျံၤဘၣ်ဖုးတၢ်စ့ၢ်ကီးလီၤ. လၢအခီၣ်ထံးအံၤန့ၣ် သုးခိၣ်သးမညီၤဖိတပျံၤဘၣ် တုၤလၢဒၣ်ဟဲဘိးထီၣ် ဘိးထီၣ်ဒီးနုာ်လီၤလၢဒၣ်သုးခိၣ်သးမညီၤဖိအစံထံအသဝီတထံၣ်န့ၣ် ပျံၤတၢ်ဖုးတၢ် ဖဲအိးထီၣ်ကီၢ်ပူၤမးတဘူၣ်ဘၣ်ပျံၤတၢ် ပှၤတနီၤနီၤဆှၢန့ၢ်သုးခိၣ်သးမညီၤဖိ လၢ corona ကသံၣ်ကသီ သံမံၤဃုသ့ၣ်ညါဝဲဒၣ် corona ကသံၣ်မံၤန့ၣ်န့ၣ် ပာ်လၢ online ဝဲန့ၣ် ဒီးတၢ်ကလဲၤသးထံသးကွၢ်သုလီၤ. ဆှၢဆူသုးခိၣ်သးမညီၤဖိတဂ့ၤ, သုးခိၣ်သးမညီၤဖိတမ့ၢ်ဘၣ် doctor ကသံၣ်သရၣ်ဘၣ်. မ့ၢ်ဒၣ်သုးခိၣ်သးမညီၤဖိလီၤ. တမ့ၢ်ပှၤကိးလၢ doctor သုးခိၣ်သးမညီၤဖိဘၣ်, ပှၤကိးလၢသုးခိၣ်သးမညီၤဖိလီၤ. တဘၣ်ဃးဒီးကသံၣ်ကသီ တဘၣ်ဃးဒီးတၢ်ဆူၣ်ဒီးတၢ်ဆါနီတမံၤဘၣ်. ပှၤတနီၤနီၤဆှၢန့ၢ်သုးခိၣ်သးမညီၤဖိ, corona ကသံၣ်န့ၣ် နဘၣ်အီတယီထံ တယီသံသိ ဒီးဃီၤဘီၣ်ထံ မ့ၢ်ဝံၤဒီးပနီၣ်ကျဲထံ သံမံၤဃုသ့ၣ်ညါမ့ၢ်အါအံၤန့ၣ် ပာ်လၢ online ဝဲန့ၣ် တၢ်ကလဲၤဃုသမံသမိးသုဒီး တၢ်ကသးထံသးကွၢ်သုလီၤ. မ့ၢ်အလီၤတံၢ်ဧါ, မ့ၢ်အမူနီၢ်ဧါ. အဃိန့ၣ် ပှၤလၢအဘၣ်မူဘၣ်ဒါတဆှၢန့ၣ် ကလဲၤသးထံသးကွၢ်သုန့ၣ်လီၤ. သုပာ်လၢ online ပူၤသ့လီၤ. တဘၣ်ဆှၢသုးခိၣ်သးမညီၤဖိတဂ့ၤ, ဝံသးစူၤလီၤ. ကီၢ် USA အကီၢ်ခိၣ်မၢဝဲဒၣ် doctor ပာ်တကိးလၢဃုသ့ၣ်ညါဝဲကသံၣ်န့ၣ် ဘျၢလီၤစ့လၢအမံၤလံယၤဘၣ် အမံၤလံယၤန့ၣ် တၢ်ဃုသ့ၣ်ညါအီၤတဘၣ်ဒံးဘၣ်န့ၣ် ကလဲၤဘၣ်လၢဒၣ် တယီထံဒီးဃီၤဘီၣ်ထံသ့ၣ် ပနီၣ်ကျဲထံသ့ၣ်န့ၣ် မ့ၢ်တၢ်တညီသ့ၣ် အဃိန့ၣ်ဒီးဘၣ်ဃးလၢ corona ပှၤကၠီၣ်ညါလၢ corona တၢ်ဂ့ၢ်တၢ်ကျိၤလၢသုးခိၣ်သးမညီၤဖိတကနၣ်ဘၣ်. မံနၢ်ဟူဝဲန့ၣ် ပျံၤတၢ်ဖုးတၢ် ဖဲဟးထီၣ်လၢဟံၣ်ချၢမးတဘူၣ်ဘၣ်. မ့ၢ်ကနၣ်ဂၤ corona တၢ်ဆါန့ၣ် နတဲတမျိုး ယၤတဲတမျိုးန့ၣ် နမ့ၢ်ကနၣ်န့ၣ် နတၢ်အိၣ်မူအိၣ်ဂဲၤလီၤသတြၢး ဒီးနတၢ်ဆိကမိၣ်ဆိကမးတဖၣ်န့ၣ် အါထီၣ် ဒီးတၢ်ဆူၣ်တၢ်ဆါတဖၣ်န့ၣ် အါထီၣ်တိထီၣ်လၢနဂီၢ်လီၤ. ကသံၣ်ကသီဒီးပိာ်ထီၣ်အမျိုးမျိုးလီၤ, ထိၣ်အ့ၣ်ထံပာ်စ့ၢ်ကီးလီၤ, ပအ့ၣ်ထံပာ်စ့ၢ်ကီးလီၤ. အဃိန့ၣ် နမ့ၢ်ကနၣ်န့ၣ် နတၢ်ဆူၣ်တၢ်ဆါဒီးနတၢ်အိၣ်မူန့ၣ် လီၤသတြၢးဝဲဒၣ်လၢဒၣ် corona တၢ်ဆါန့ၣ်လီၤ. အဃိန့ၣ် သုးခိၣ်သးမညီၤဖိ တကနၣ်ဘၣ် corona တၢ်ကစီၣ်နီတဘျီဘၣ်. သုသးထံသးကွၢ်သုးခိၣ်သးမညီၤဖိ သုးခိၣ်သးမညီၤဖိဒွးတဘၣ်ဘၣ်. သုမ့ၢ်သးထံသးကွၢ် corona တၢ်ဂ့ၢ်တၢ်ကျိၤဒီး corona တၢ်ဆါန့ၣ် သုးခိၣ်သးမညီၤဖိဒွးတၢ်တဘၣ်ဘၣ်. အဃိန့ၣ် တကနၣ်စ့ၢ်ကီး corona အတၢ်ကစီၣ်ဘၣ်. ဟံၣ်ပူၤဃီပူၤဒီး သုးခိၣ်သးမညီၤဖိဘၣ်ကိၢ်ဘၣ်ဂီၤစ့ၢ်ကီးလီၤ. ဃုသးအိၣ်တ့ၢ်ဒၣ်ဖးဖီထၢလီၤ. ဆံဆူကွဲးခံဒီးအိၣ်တ့ၢ်ဒၣ်သၢလိၤလီၤ. ညါဒီးအိၣ်တ့ၢ်ဒၣ်ခံဘ့ၣ်လီၤ. ဒီးသုးခိၣ်သးမညီၤဖိဆိကမိၣ်တၢ်အံၤတလီၤဒိဘၣ်. ထိၣ်ဖိလံၣ်ဖိန့ၣ် အဘုဖီဒိၣ်ဘၣ် အဃၢၤအသံဒိၣ်ဘၣ်န့ၣ် တလီၤဒိသံဘၣ်စ့ၢ်ကီးဘၣ်. အဃိန့ၣ် သုးခိၣ်သးမညီၤဖိန့ၣ်ဒွးဒၣ်ဝဲလၢဒၣ်တလီၤဒိသံစ့ၢ်ကီးဘၣ်. အဃိန့ၣ် ဒီပုၢ်ဒီဝဲၢ်လၢသုဟံၣ်သုဃီဃုသးမ့ၢ်တအိၣ်ဘၣ် တၢ်အီၣ်တၢ်အီမ့ၢ်တအိၣ်ဘၣ်န့ၣ် တဘၣ်ကိၢ်ဘၣ်ဂီၤဒၣ်နီတမံၤတဂ့ၤ. ထိၣ်ဖိလံၣ်ဖိန့ၣ် အဘုဖီဒိၣ်ဘၣ် ဒီးအခၢၤအသံတအိၣ်ဘၣ်ဒီး တလီၤဒိသံစ့ၢ်ကီးဘၣ်. လၢတနံၤဒီးတနံၤအဂီၢ်န့ၣ် ကိၢ်မၤနၤအိၣ်ဝဲဒၣ်န့ၣ်လီၤ. အဃိန့ၣ် တဘၣ်ကိၢ်ဘၣ်ဂီၤလၢသုဟံၣ်သုဃီလၢဃုသးတအိၣ်ဂ့ၤ တၢ်အီၣ်တၢ်အီအိၣ်တဂ့ၤန့ၣ် ဆိကမိၣ်ကိၢ်ဂီၤတဂ့ၤ. လၢတနံၤဒီးတနံၤအဂီၢ်န့ၣ် ကစၢ်ယွၤဆိၣ်ဂ့ၤဒီး ကစၢ်ယွၤဟ့ၣ်ဒီးသုတၢ်အီၣ်လၢဘၣ်ဃးလၢကိၢ်မၤနၤအိၣ်စ့ၢ်ကီးလီၤ. ဘၣ်ဆၣ်သနာ်က့န့ၣ်ဒီး မ်သုးခိၣ်သးမညီၤဖိအဲၣ်ဒိးတဲသုလီၤ. သုပှ့ၤပာ်မံၤသ့ဃီဒီး ဂ့ၤလၢသုကပှ့ၤပာ်လီၤ. သုဘၣ်လဲၤလၢဆဲးပှၤလၢဆဲးမ့ၢ်ဂ့ၤ လဲၤလၢတၢ်အီၣ်တၢ်အီကျါမ့ၢ်ဂ့ၤန့ၣ် ပှၤအါပှၤဂီၢ်အဃိန့ၣ် တၢ်ဆူၣ်တၢ်ဆါတဖၣ်န့ၣ် ဘၣ်ကူဘၣ်ဂာ်ပှၤသ့စ့ၢ်ကီးလီၤ. အဃိန့ၣ် ကြၢးလၢသုကဘၣ်ပှ့ၤပာ်စ့ၢ် ကြၢးလၢသုကဘၣ်ပှ့ၤပာ်စ့ၢ်ကီးတၢ်အီၣ်တၢ်အီဖဲဒၣ် တနွံဂ့ၤမ့ၢ်ဂ့ၤ ခံနွံမ့ၢ်ဂ့ၤ တလါဂီၢ်မ့ၢ်ဂ့ၤန့ၣ် သ့စ့ၢ်ကီးလီၤ. ဟီဃီပှၤအါဂၤဟဲသးကွၢ်သုးခိၣ်သးမညီၤဖိ တၢ်ကစီၣ်တအိၣ်ယၤ, လၢသုးက့လွံၢ်မ့ၢ်ဂ့ၤ လၢသုးက့အဂၤမ့ၢ်ဂ့ၤန့ၣ် တၢ်ကစီၣ်တအိၣ်ဘၣ်. ဒီးသုးခိၣ်သးမညီၤဖိတဲန့ၣ် တၢ်ကစီၣ်ဒုးလၢအလီၤဆူၣ်လီၤဆီဒုးတအိၣ်ဘၣ်, ထဲဒၣ်ဘၣ်ဆိကမိၣ်ဒၣ် corona အံၤန့ၣ် ဟးထီၣ်လၢပျီပူၤတဘူၣ်ဘၣ်, အိးထီၣ်ကီၢ်ပူၤစ့ၢ်ကီးတဘူၣ်စ့ၢ်ကီးဘၣ်. အပျံၤဘၣ်ဖုးတၢ်အမျိုးမျိုးကလၢာ်လၢာ်လီၤ. အဃိန့ၣ် မုၢ်နံၤခံကတၢၢ်န့ၣ် နပျံၤဖဲလဲၣ်ပျံၤ နဃ့ၢ်ပဒ့ၣ်ဒၣ်ဖဲပဒ့ၣ်န့ၣ် နဒဲဟီၣ်ခိၣ်န့ၣ်အိၣ်ဒၣ်လွံၢ်ပျၢ်ဒီးတထါလီၤ တံၤဖိသကိးဖိသ့ၣ်ဧၢ. ပှၤသံန့ၣ် ပဃ့ပဒ့ၣ်အီၤတန့ၢ်ဘၣ်. ကျဲတဘိဝဲန့ၣ် ပကဘၣ်ပိာ်တၢ်ကိးဂၤဒဲးလီၤ. မ့မ့ၢ်သကိးသးမံဖိဒုး ပျံၤဒုးပျံၤ စဲးဖိစဲးဖိ, တပျံၤဘၣ်စဲးဖိစဲးဖိ. အဃိန့ၣ်ဒီး အဲၣ်ဒိးဟ့ၣ်ပလီၢ်ဘၣ်ဒီပုၢ်ဒီဝဲၢ်ဒ်အံၤလီၤ. သုမံၤကနၣ်ဂၤ corona တၢ်ဆါလၢပှၤကညီညါန့ၣ် သုတၢ်အိၣ်မူ ဒီးသုတၢ်ဆိကမိၣ်ဆိကမးတဖၣ်န့ၣ် လီၤသထြၢဝဲဒီး သုကဆိကမိၣ်ဒၣ်ထဲဒၣ် ယလိၤမံကူၣ်မ့ၢ်ဂ့ၤ, ယကိာ်မ့ၢ်ဂ့ၤ, တၢ်ဘၣ်သမုာ်အီၣ်ယၤမ့ၢ်ဂ့ၤန့ၣ် corona ဟဲ corona တၢ်ဆါဟဲကူယၤဂၤမုၢ်, မ့ၢ်ကိးဒီးခဲခဲခဲ, တၢ်ဒ်အံၤထံမံပျၢ်လၢစဲးဖိစဲးဖိ, အလိၤမံဖဲစဲးစဲးဖိဒီး ယဆိကမိၣ်ဒီးဝဲ corona အတၢ်ဆါဟဲကူယၤမုၢ်. အဃိန့ၣ် သုမံၤတကနၣ်ဘၣ်န့ၣ် အဂ့ၤကတၢၢ်ဒီး ဒ်သိးသကိးသးမံဖိတကနၣ်တၢ်ဘၣ်. သုမံၤကနၣ်န့ၣ် သုတၢ်အိၣ်မူဒီးသုတၢ်ဆိကမိၣ်တဖၣ်န့ၣ် ဒံဝံၤဒံဝီၤ ဒီးသုတၢ်အိၣ်မူန့ၣ်လီၤတထၢလီၤ. သုမံၤလိၤ သုလိၤမံကိၣ်ထီၣ်ဒီးသုကဆိကမိၣ်ကမၣ်တၢ်လီၤ. သုမံၤကိးဝဲဒီးသုဆိကမိၣ်ကမၣ်လၢ corona လီၤ. သုနါဒ်အံၤမံပျၢ်ဒီးသုဆိကမိၣ်လၢ corona ကူသုလီၤ. အဃိန့ၣ်ဒီးပအိၣ်လၢကီၢ် USA န့ၣ် တနီၤ snow လီၤ စတဲဘ့ၣ်ဘ့ၣ် snow လီၤ, တနီၤနီၤဒ်န့ၣ် စတဲလၢတ snow တလီၤန့ၣ်စ့ၢ်ကီးလီၤ. လၢ snow လီၤတၢ်ချံဒီး အနါဒ်အံၤထံကပျၢ်လီၤဒီးကကိးဝဲဒၣ်န့ၣ် ဒီးပကတဲဒ်လဲၣ် မ့ၢ်ကိးဝဲဒီး ကတဲဘၣ်လၢ corona အတၢ်ဆါကူလံအတၢ်အံၤ အနါဒ်အံၤမ့ၢ်ပျၢ်လီၤမ့ၢ်ဂ့ၤ မ့ၢ်ကိးမ့ၢ်ဂ့ၤ အလိၤမံသွဲလၢကဖျၢကဖျၢမ့ၢ်ဂ့ၤန့ၣ် ဒီးလၢကီၢ် USA အတၢ်ချံဧါ, အဃိန့ၣ်ကတဲဝဲဒၣ် အတၢ်ဆိကမိၣ်တဖၣ်န့ၣ် ဟဲပၢၢ်ဒီးအဃိန့ၣ် သုတၢ်ဆိကမိၣ်ကလီၤသထြၢလၢဒၣ် သုနၢ်ဟူဘၣ်တၢ်ကစီၣ်လၢဘၣ်ဃးဒီး corona အတၢ်ဆါဒဲးလီၤ. ဒီးသုသးကဘၣ်ဒိ သုသးကဘၣ်ဖှီၣ် ဒီးသုတၢ်အိၣ်မူန့ၣ်ကလီၤသထြၢဝဲဒၣ်ဒီး သုတၢ်ဆိကမိၣ်တဖၣ်န့ၣ် ကဟဲအါထီၣ်ဝဲဒၣ်န့ၣ်လီၤ. အဃိန့ၣ်ဒီး သကိးသးမံဖိအဲၣ်ဒိးဟ့ၣ်ပလီၢ်သုဒ်န့ၣ်လီၤ. ဒီးတဘျီဃီလၢဟါဒီးနၤဒီးနံၤဝဲအံၤန့ၣ် တၢ်ကစီၣ်န့ၣ်အိၣ်ဒၣ်ပှဲၤန့ၣ်လီၤ. လၢခံကတၢၢ်န့ၣ် အဲၣ်ဒိးဆၢဂ့ၤဆၢဝါဘၣ်ကညီဖိလၢထံချၢကီၢ်ချၢမ့ၢ်ဂ့ၤ, ထံလီၢ်ကီၢ်ပူၤမ့ၢ်ဂ့ၤ, မ်သုကအိၣ်ဆူၣ်အိၣ်ချ့ သုကမၤန့ၢ်အီၣ်ကဲအီၣ်ကၢအီပှဲၤန့ၣ် မ့ၢ်သုးခိၣ်သးမံဖိအတၢ်ဆၢဂ့ၤဆၢဝါသုန့ၣ်လီၤ. တၢ်ဘျုးလီၤ.